ဒီး ဟါလၢအဂ့ၤဒီးနၤလၢအဂ့ၤလီၤ. မ့မ့ၢ်လၢယအိၣ်ဃီတကပၤဒုးန့ၣ် ဂီၤလၢအဂ့ၤလီၤ. မ့မ့ၢ်လၢပထံလီၢ်ကီၢ်ပူၤမ့ၢ်ကီၢ်ကၠီၣ်တဲမ့ၢ်ဂ့ၤန့ၣ် ပကတဲမးလၢဟါလၢအဂ့ၤလီၤနီၤ. ယပှၤကလုာ်လၢကီၢ်ချၢကီၢ်ပူၤနီၤ, ဃုာ်ဒီးခိၣ်နၢ်ဒီးသုးဒိၣ်ခဲလၢာ်, သုကအိၣ်ဆူၣ်အိၣ်ချ့, ဒီးသုကမၤန့ၢ်အီၣ်ကဲ, သုကအီၣ်ကုာ်အီပှဲၤ သုကအိၣ်ဃူအိၣ်ဃူဖိးန့ၣ်, မ့ၢ်သုးခိၣ်ကီၢ်ချၢအတၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. ဒီးတဂီၤညါအံၤန့ၣ် ယကတဲလီၤတၢ်ကစီၣ်ဖုကိာ်ဖိလီၤနီၤ. ပကတဲဒ်လဲၣ်န့ၣ် ပှၤဟဲစးကွၢ်ယၤ လၢထံဆၢကီၢ်ဆၢလၢ ကီၢ်ကၠီၣ်တဲၣ်ဃီတကပၤ, ပှၤဟဲကွၢ်စးကွၢ်ယၤနီၤ, ပမ့ၢ်လဲၤဃုအီၣ်ဃိအီၤလၢဒၣ်ထံဆၢကီၢ်ဆၢန့ၣ်နီၤ, ဘၣ်ကဘူးဧါနီၤ. အဃိန့ၣ် ယတဲဆၢနၤလၢလဲၤကစးခီနီၤ, ပကတဲလဲၣ် သုးက့လွံၢ်ဖဲထံဆၢကီၢ်ဆၢတဆှီဝဲန့ၣ် အဒုၣ်အဒါတအိၣ်ဘၣ်နီၤ. အဒုၣ်အဒါမ့ၢ်အိၣ်န့ၣ် ကဲဒၣ် KTLA ကဲန့ၣ် ဖဲဒၣ်ခွ့သိးခွ့ဖး ပကတဲလၢကမါဖျီအဆှီန့ၣ် KTLA တအိၣ်နီတဂၤဘၣ်. ဖီခိၣ်နီၤ, ယဃ့ကညးဘၣ်လၢ သုးက့လွံၢ် ပှၤဘၣ်မူဘၣ်ဒါဖဲထံဆၢကီၢ်ဆၢန့ၣ် သုကဟ့ၣ်က့ၤထံဖိကီၢ်ဖိဒီးကမျၢၢ် ဒူဖိသဝီဖိအတၢ်ခွဲးတၢ်ယာ် လၢကဃုဃိအီၣ်ဆဲးအီၣ်ခးအီၣ်, မ်ကလဲၤဃုဆိးအီၣ်က့ၤမဲာ်သူၣ်မဲာ်သး ကသ့အဂီၢ်နီၤ. အဃိန့ၣ်ဒီး ပကတဲဒ်လဲၣ်န့ၣ် ပှၤအါဂၤဟဲစးကွၢ်ယၤလီၤ. အဃိန့ၣ် နဲနဆဲးကျၢဆဲးကျိးသးဒီးသုးက့လွံၢ်မ့ၢ်ဂ့ၤ KTLA မ့ၢ်ဂ့ၤ န့ၣ်အဖီခိၣ်န့ၣ် ဒ်သိးဒီးပမ့ၢ်လဲၤဃုအီၣ်ဃိအီၣ်တၢ်ဒိးတၢ်လၢ်လၢထံဆၢကီၢ်ဆၢန့ၣ် ပလဲၤဘူးဘၣ်. တယံာ်ဃီဒီးယတဲလၢလဲၤကစးခီ, ဒီးတမ့ၢ်သုးက့လွံၢ်အဒုၣ်အဒါန့ၣ်, ဒီးတမ့ၢ် KTLA အဒုၣ်အဒါန့ၣ်, မ့ၢ်ဒၣ်ကမျၢၢ်လီၤဒီး, ကမျၢၢ်န့ၣ်မ့ၢ်ဒၣ်ပဂံၢ်ပဘါလီၤဒီး အဃိန့ၣ်ဒီး ယတဲနီၤလဲၤကစးခီ, နကဲမ့ၢ်ဘၣ်ထွဲလၢမံၤပိၢ်ဃီဒီး ယတဟံးန့ၢ်မူဒါဘၣ်. အဃိန့ၣ် မံၤပိၢ်ဃီဒီးနၤဒိးလီၤယၤဒိးလီၤနၤ, ပာ်လီၤယၤပာ်လီၤ KTLA အပာ်လီၤဆူၣ်ဆူၣ် သုးက့လွံၢ်အပှၤပာ်လီၤဆူၣ်ဆူၣ် ဖီခိၣ်နီၤ. အဃိန့ၣ် ပကတဲဒ်လဲၣ်န့ၣ် ပဟံးန့ၢ်မူဒါတဘူၣ်ဘၣ်. ဟဲတဒူၣ်ဒိးတဒူၣ် ဟဲတဂၤဒိးတဂၤ ဟဲတဒူၣ်ဒိးတဒူၣ်အဖီခိၣ်, အဃိန့ၣ် ပမ့ၢ်ဘၣ်ကွၢ်ထံဆၢကီၢ်ဆၢဝဲန့ၣ်နီၤ, ကြၢးလၢ ပတဘၣ်ပာ်လီၤမံၤပိၢ်သ့ၣ်, ပကဒိးလီၤမံၤပိၢ်အလီၢ်တအိၣ်ဘၣ်. ပဒုၣ်ပဒါတအိၣ်နီတဂၤဘၣ် ဖဲတၢ်လီၢ်ဝဲန့ၣ်. အဃိန့ၣ်ဒီး KTLA ဒီးတမ့ၢ်သုဒုၣ်သုဒါဘၣ် ဖဲတၢ်လီၢ်န့ၣ် ယအၢၣ်လီၤဒၣ်လၢ KTLA တအိၣ်နီတဒူၣ်နီတဂၤဘၣ်. အဃိန့ၣ် သုဒုၣ်သုဒါ မ့ၢ်ဘၣ်ထွဲဒီး KTLA ဘၣ်ဆၣ်န့ၣ်က့ဒီး တၢ်လီၢ်ဝဲန့ၣ် KTLA တအိၣ်ဘၣ်. အဃိန့ၣ် ကမျၢၢ်ဃီဒီး အဲၣ်ဒိးလဲၤဃုအီၣ်ဃိအီၣ် အဲၣ်ဒိးဟးဃုဆဲးအီၣ် ခးအီၣ်တၢ် ဖီခိၣ်နီၤ. အဃိန့ၣ်ဒီး သ့ၣ်ညါဝဲဒၣ်လၢ ထံမူဒီးလါမ့ၤ ဖဲန့ၣ် တၢ်ဟီၣ်ကဝီၤန့ၣ်တအိၣ်လီၤအဖီခိၣ်ဒီး သုဝဲသ့ၣ်အဲၣ်ဒိးလဲၤ ဃုအီၣ်ဃိအီၣ်တၢ်လၢထံဆၢကီၢ်ဆၢ. အဃိန့ၣ်ဒီး ပှၤလၢအမံၤဒိၣ်သးဒိၣ်န့ၣ်မ့ၢ်ဒၣ်ပှၤတဒူၣ်န့ၣ်လီၤ. အဃိန့ၣ် ထံမူမ့ၢ်ဂ့ၤ လါမ့ၤမ့ၢ်ဂ့ၤ ဆၣ်လီၤလးမ့ၢ်ဂ့ၤ, ဆၣ်လီၤလးဂၤဒုးအိၣ်ဖဲလဲၣ်ဒုးယတဲတဘၣ်ဘၣ်, မ့ၢ်လၢဘီယၤခါတကပၤဒုးတဲတဘၣ်ဘၣ်. အဃိန့ၣ် ပှၤမံၤဒိၣ်သးဒိၣ် လၢထံသဝီဖိထံကမျၢၢ် ထိဝဲတီၢ်ဝဲန့ၣ်မ့ၢ်ဒၣ်ပှၤဖးန့ၣ်လီၤ. အဃိန့ၣ်ခဲအံၤန့ၣ် ယနာ်လၢကမျၢၢ် ကလဲၤဃုအီၣ်ဃိအီၣ်တၢ် သုကဟ့ၣ်ကီးတၢ်ခွဲးတၢ်ယာ်လီၤနီၤ. ဒီးခဲအံၤန့ၣ် ပှၤလၢအလဲၤဘၣ်မူဘၣ်ဒါဖဲန့ၣ်ဃီန့ၣ်ဒီး ပကတဲလၢမ့ၢ်ဒၣ် သုးခိၣ်ပၢ်အ့ၣ်ဆိ ယတထံၣ်လၢအမံၤဒိၣ်သးဒိၣ်နီတဘျီဘၣ်, လၢကဟးဒူဟးတီၢ်ထံကမျၢၢ် ဟးထိဟးတီၢ်ကမျၢၢ် ယတနၢ်ဟူဘၣ်. အမံၤဒိၣ်သးဒိၣ်န့ၣ်အိၣ်ဒၣ် ပှၤလၢယယၢၤတၢ်အမံၤကတၢၢ်လီၤ. ဒ်သိးဒီးပၢ်အဲၣ်ဆိဧါ, အဲၣ်ဆိဧါ, နကဲန့ၣ် ယတထံၣ်အီၤနီတဘျီဘၣ်, ယထံၣ်လၢနီၢ်ဆံးခါလီၤ. အပၢ်ဒုးသ့ၣ်ညါသးဒီးယၤလီၤတံၢ်လီၤ. အပၢ်ဒီးယၤဒုးန့ၣ် လၢညါပီၣ်မ့ၤဘုၣ်ဖျုးဃီလီၤ. အဃိန့ၣ်ဒီး ကမျၢၢ်ဃီန့ၣ် အတၢ်ဃ့ထီၣ်ဝဲဒၣ်အတၢ် ဆူဒၣ်သုးက့လွံၢ်အခိၣ်နၢ်ဧိၤ, ဒ်သိးဒီးပလဲၤဃုအီၣ်ဃိအီၣ် လၢထံဆၢကီၢ်ဆၢမ့ၢ်ဂ့ၤ, ပကလဲၤဃုဒဲးအီၣ်တၢ်ဒိးတၢ်လၣ်မ့ၢ်ဂ့ၤ, ပကလဲၤဃုဒ့အီၣ်မဲာ်သူၣ်မဲာ်သးမ့ၢ်ဂ့ၤ, ဒီးပကတဲလဲၣ်န့ၣ် ပှၤလၢကီၢ်ဆၢအီၤ ပှၤလၢကီၢ်ကၠီၣ်တဲကပၤန့ၣ် အဝဲသ့ၣ်လဲၤဃုဖံးဃုမၤအီၤဒီးလၢထံဆၢကီၢ်ဆၢ, ဘၣ်ထွဲလၢမဲာ်ဟဲကျီသ့ၣ် တၢ်ဒိးကျီသ့ၣ် အဝဲသ့ၣ်လဲၤဖံးလဲၤမၤလၢန့ၣ် အိၣ်တဘျုးဂၤနီၤ. တၢ်ပကတဲလၢပကသူအီၤ မ့ၢ်သူမဲာ်ဟဲသးလၢ ကီၢ်ကၠီၣ်တဲၣ်ပာ်တဘိဟီၣ်ခိၣ်ကပၤတအိၣ်ဘၣ်တနီၤနီၤ, တနီၤနီၤဒုးအိၣ် တနီၤနီၤတအိၣ်ဘၣ်ဒီး ဘၣ်လဲၤဃုသူအီၤလၢဒၣ်ထံဆၢကီၢ်ဆၢဒ်န့ၣ်နီၤ. အဃိန့ၣ် ဃ့ထီၣ်ဝဲဒၣ်တၢ်သးကညီၤမး လၢသုးက့လွံၢ် ပှၤဘၣ်မူဘၣ်ဒါအိၣ် လၢဒၣ် ပကတဲဒီး ဝံသးစူၤ ပျဲဘၣ်ပှၤလၢဘၣ်ကလဲၤ ဃုအီၣ်ဃိအီၤဝဲဒၣ် ဒီးပကလဲၤဃုဒဲးအီၤမဲာ်သူၣ်မဲာ်သး အဃိန့ၣ်ဒီး အံၤဒိးဒုးသ့ၣ်ညါဘၣ်သုးက့လွံၢ်အခိၣ်အနၢ် ပှၤဘၣ်မူဘၣ်ဒါဖဲန့ၣ် ပကတဲလၢသဝီဖိန့ၣ်မ့ၢ်ဒၣ်ပဂံၢ်ပဘါလီၤ. ကမျၢၢ်န့ၣ်မ့ၢ်ဒၣ်ပဂံၢ်ပဘါလီၤ. ပမ့ၢ်မၤအၢမၤသီကမျၢၢ်န့ၣ် အဝဲန့ၣ်ပဂံၢ်ပဘါစၢ်လီၤ. ဒီးပမံၤပသးတဂ့ၤဒံးအီၤဘၣ်. အဃိဒီးသုကနၢ်ဟူဘၣ်လီၤ. ထံမူမ့ၢ်ဂ့ၤ, လါမ့ၤမ့ၢ်ဂ့ၤ, ဆၣ်လီၤလးမ့ၢ်ဂ့ၤ, လၢအပူၤကွံာ်န့ၣ် သုဝဲသ့ၣ်ထံၣ်သဝီဖိ တီၢ်သဝီဖိ ထံၣ်သဝီဖိ ထူဝဲတီၢ်ဝဲကျၢ်ဝဲ, အဃိန့ၣ် အမံၤဒိၣ်သးဒိၣ်, ဒီးကမျၢၢ်န့ၣ် သူၣ်ဟ့သးဟ့ဘၣ် သူၣ်ဆါသးဆါဝဲသ့ၣ်ကိးဂၤဒဲးလီၤ. သုကမျၢၢ်သုတသူၣ်ဟ့သးဟ့ သုတသူၣ်ဆါသးဆါ, သုတဂ့ၤအဂီၢ်တမး, သုကဘၣ်ဂုာ်ကျဲးစၢးအိၣ်မူက့ၤ လၢအဂ့ၤကတၢၢ်လီၤ. အဃိန့ၣ် ခဲနံၣ်တနံၤဝဲအံၤန့ၣ် ပှၤလၢဒၣ်ကီၢ်ကၠီၣ်တဲၣ်တကပၤ လၢဃုဒ့အမဲာ်သူၣ်မဲာ်သးအဖီခိၣ် လဲၤဘၣ်ဝဲဘျ့ဘျ့ဆှီဆှီ ဒီးဟးက့ၤဘၣ်ဝဲဘျ့ဘျ့ဆှီဆှီလီၤအဃိန့ၣ် သးခုစံးဘျုးစံးဖှိၣ်ဘၣ်စ့ၢ်ကီး ပှၤဘၣ်မူဘၣ်ဒါဖဲထံဆၢကီၢ်ဆၢဝဲန့ၣ်နီၤ, လၢတမၤတံာ်တာ်သုဝဲသ့ၣ်ဘၣ် အဖီခိၣ်ဒီး သုဝဲသးခုဒီးစံးဘျုးဝဲဖးဒိၣ်ညါ, ဒီးမ့ၢ်ဂ့ၤစံးဘျုးစံးဖှိၣ်ဘၣ်စ့ၢ်ကီး သုးက့လွံၢ်အပှၤမူဘၣ်ဒါဖဲဒၣ် ဟီၣ်ကဝီၤန့ၣ်နီၤ, ခီဖျိလၢပကတဲအံၤလဲၣ်န့ၣ် အဝဲသ့ၣ်လဲၤဃုဒ့အီၤမဲာ်သူၣ်မဲာ်သး လဲၤဃု ဆိအီၤမဲာ်သူၣ်မဲာ်သး လဲၤဝဲဘျ့ဘျ့ဆှီဆှီ, ဟးက့ၤဘျ့ဘျ့ဆှီဆှီဒီး လၢအပူၤကွံာ်န့ၣ် ယဲၢ်လါအိၣ်ဒံးဖဲ ဟီၣ်ကဝီၤဝဲန့ၣ်မ့ၢ်ဂ့ၤ, လါမ့ၤမ့ၢ်အိၣ်ဖဲန့ၣ်မ့ၢ်ဂ့ၤ, ထံမူမ့ၢ်အိၣ်ဖဲန့ၣ်န့ၣ် သုဝဲသ့ၣ်ဘၣ်ပျံၤတၢ်ဖုးတၢ် ယဲၢ်လါမ့ၢ်ထံးသဝီဖိဖီၣ်တီၢ် အဖီခိၣ်ပှၤဂ့ၤဧါပှၤအၢဧါ ခွဲးဝဲတဘၣ်ဘၣ် တုၤလၢမူဒီးသးအံၤဒီးတီၢ်ဝဲထိဝဲကျၢ်ဝဲ အဖီခိၣ်နီၤ, လၢအပူၤကွံာ်န့ၣ်ဂ့ၤန့ၣ် ဒ်သိးဝဲန့ၣ်လီၤ လါမ့ၤဒီးထံမူ အဝဲသ့ၣ်မူဒီးသးအံၤ ဖီၣ်သဝီဖိတီၢ်ဝဲထိဝဲ အဖီခိၣ်နီၤ, အဃိန့ၣ် ပသုးက့လွံၢ်အံၤန့ၣ် သုအမံၤသုတဟးဂီၤလၢၤတဂ့ၤအဂီၢ်န့ၣ် ပဘၣ်ဂုာ်ကျဲးစၢးအိၣ်မူက့ၤလၢအဂ့ၤလီၤ. ခိၣ်နၢ်နီၤ ဒီးသုကဲခိၣ်ကဲနၢ်န့ၣ် သုကဘၣ်ထဲဂၤသုပှၤသုပျဲၢ်, သုကဘၣ်ထဲဂၤသုးဒူပှၤသုးဖိ, ဒီးသုကဘၣ်တဲနၢ်ပၢၢ်အီၤထီဘိ ဘၣ်ထွဲလၢကမျၢၢ်အဖီခိၣ်န့ၣ်, သုတဘၣ်ထီဒါကမျၢၢ်တဂ့ၤအဂီၢ်, ကမျၢၢ်န့ၣ်မ့ၢ်ဒၣ်ပဂံၢ်ပဘါလီၤ. ပတၢ်ဂံၢ်တၢ်ဘါဒီးပတၢ်ပၢၢ်ဆၢဒိၣ်ထီၣ်ထီဒီးလၢဒၣ်ကမျၢၢ်လီၤနီၤ, ယအဲၣ်ဒိးတဲဒ်န့ၣ်လီၤ. အဃိန့ၣ်ဒီး အဃိန့ၣ်ပှၤကိးဂၤဒဲးန့ၣ် အဲၣ်ဒိးလဲၤဘၣ်က့ၤဆူထံဆၢကီၢ်ဆၢ လၢကလဲၤဃုဖံးဃုမၤအီၤတၢ်, ဘၣ်ဆၣ်န့ၣ် ကယတဲလဲၤဃီ တၢ်ဂ့ၢ်ကီတအိၣ်ဘၣ်. ကမျၢၢ်န့ၣ်တမ့ၢ်သုဝဲသ့ၣ်အဒုၣ်အဒါဘၣ်. လၢအဒုၣ်အဒါန့ၣ်ပာ်ဝဲလၢအသကိး, လၢကမျၢၢ်န့ၣ်ပာ်ဝဲလၢအဒုၣ်အဒါ. အဃိန့ၣ်သုတမၤလီၤယါန့ၣ်လၢတဂ့ၤ, ပကဘၣ်အိၣ်မူလၢကမျၢၢ်အဖီခိၣ်သ့သ့ဘၣ်ဘၣ်လီၤ. ပကဘၣ်ရ့တုၤရ့သကိးဒီးကမျၢၢ် ဒူဖိသဝီဖိ သ့သ့ဘၣ်ဘၣ်လီၤနီၤ. ပမ့ၢ်ထီဒါဝဲဒၣ်ကမျၢၢ်န့ၣ် တၢ်န့ၣ်ပကတဲယဲလဲၣ်န့ၣ် သုးမုၢ်ဒိၣ်အတၢ်သိၣ်တၢ်သီအိၣ်, ပ KNU အတၢ်သိၣ်တၢ်သီအိၣ်, အဃိန့ၣ် သုးခိၣ်ကဘၣ်ကွၢ်ထွဲက့ၤအပျဲၢ် ဒီးကဘၣ်ထဲက့ၤအပျဲၢ်, ဒီးကဘၣ်တဲနၢ်ပၢၢ်ဘၣ်အပျဲၢ်, ဒီးသုးခိၣ်တဂၤလၢအသိဝဲတၢ်မူၤတၢ်ဘှီးအါတလၢဒုန့ၣ် အတၢ်ဖံးတၢ်မၤတလဲၤထီၣ်လဲၤထီဘၣ်, ကဲဒၣ်တၢ်ကမၣ်, တုၤလၢနသိတၢ်မူၤတၢ်ဘှီးအါတလၢန့ၣ် နမၤကမၣ်တအါမး, နအီၣ်ဒီးသ့ဒီးနသုးကၠွၤဒီး နထံကၠွၤဒီးဖီခိၣ် နသုးန့ၣ်ထံကဖီဒီးဖီခိၣ်, ဒီးနအဲၣ်ဒိးဟးမၤတၢ်ကြီ နဟးမၤကြီတၢ်ဖီခိၣ်နီၤ. အဃိန့ၣ်ကမျၢၢ်န့ၣ်မ့ၢ်ဒၣ်သုကသုဘါလီၤ. အဃိန့ၣ်ပှၤအါဂၤဟဲဃ့ထီၣ်ယၤဒီး ဟဲတဲယၤနီၤ, ပလဲၤဃုအီၣ်ဃိအီၣ်တၢ်လၢထံဆၢကီၢ်ဆၢ ကဘူၣ်ဘၣ်မး, ယတဲန့ၣ်လဲၤကစးခီ, လဲၤကစးခီ, သုကဲကမျၢၢ်လီၤ. တမ့ၢ် KTLA အဒုးအဒါဘၣ်ဒီး တမ့ၢ်စ့ၢ်ကီး သုးက့လွံၢ်အဒုးအဒါဘၣ်, သုကဲကမျၢၢ်လီၤ. အဃိန့ၣ် ခဲန့ၣ်ပျဲလီၤဝဲဒၣ်လၢ ကီၢ်ကၠီၣ်တဲၣ်ဃီတကပၤ လၢဃုသ့ၣ်ညါဝဲဒၣ် ဘၣ်ထွဲလၢပှၤမၤ KTLA အိၣ်ဧါ, KTLA လံၤအိၣ်ဧါ. အဃိန့ၣ် KTLA န့ၣ် တမ့ၢ်သုဒုးသုဒါဘၣ်. လၢသုဒုးသုဒါန့ၣ် ပယီၤသုးလၢသုဒုးသုဒါလီၤဝဲန့ၣ်. အဃိန့ၣ် သုတဘၣ်လူၤဖီၣ်လၢၤတဂ့ၤ, သုတဘၣ်လူၤတရိၤလၢၤတဂ့ၤ, သုတဘၣ်ဃုသ့ၣ်ညါလၢၤတဂ့ၤ. ပဂုာ်ကျဲးစၢးသူၣ်ထီၣ်က့ၤ ပတၢ်ဃူတၢ်ဖိးအကျဲလီၤ. ပဂုာ်ကျဲးစၢးသူၣ်ထီၣ်က့ၤဝဲဒၣ်ပတၢ်နာ်အဖီခိၣ်, အ့ဒိးတဲဘၣ်ဝဲဒၣ်ခိၣ်နၢ် လၢထံဆၢကီၢ်ဆၢ ဒ်န့ၣ်လီၤနီၤ. ကဲတဂီၤညါအံၤန့ၣ် တၢ်ကစီၣ်လၢ ယဒုးသ့ၣ်ညါလီၤ ဘၣ်ထွဲလၢ ကမျၢၢ်လၢကီၢ်ကၠီၣ်တဲၣ်ဃီတကပၤလၢအဖံးအီၣ်မၤဒီးပထံဆၢကီၢ်ဆၢန့ၣ် လဲၤဃီ, လဲၤဃီ, တၢ်ဂ့ၢ်ကီတအိၣ်ဘၣ်. တၢ်ဂ့ၢ်ကီတအိၣ်ဘၣ်. ဘၣ်ဆၣ်န့ၣ်က့န့ၣ် ဘၣ်ဃးလၢမ့ၣ်ပိၢ်ဃီတကပၤဒ်န့ၣ် ယတဟံးန့ၢ်မူဒါဘၣ်. မ့မ့ၢ်လၢ တၢ်ထိတၢ်တီၢ်အဖီခိၣ်န့ၣ် ယဟံးန့ၢ်မူဒါ ဒီးပှၤတဂၤလၢအလဲၤဘၣ်မူဘၣ်ဒါဖဲန့ၣ်ဒီး အမံၤကကျိာ်အသးကကျိာ်လၢ ကမၤအၢမၤသီထံဖိကီၢ်ဖိဒီးကမျၢၢ်ကဒူဝဲတီၢ်ဝဲန့ၣ် တအိၣ်နီတဘျီဘၣ်. ယတနၢ်ဟူဘၣ် အမံၤကျိာ်သးကျိာ်ညါနီတဘျီဘၣ်အဖီခိၣ်နီၤ. အဃိန့ၣ်မ့ၢ်တၢ်ဒုးသ့ၣ်ညါသုလီၤ. လၢခံကတၢၢ်ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်နီၤ.